လၢယဲၢ်, လဲၤကျဲလၢဘိန့ၣ်, ပှၤလဲၤကျဲဖဲလီၤ ဖဲ PDF မ့ၢ် စံလီၤ, အဒ်ဟဲအီၤ လဲၤသု လဲၤသု လဲၤသု, ကျဲလၢပှၤစံၣ်လီၤကၠိ, အဒိတၢ်လီၢ်ယဲစတံၢ်ဒီးပှၤစံၣ်လီၤကၠိ. လၢပှၤစံၣ်လီၤကၠိအီၤဒီး, လၢပှၤတဲဝဲဒၣ်မးတဝံၤဒီး ပှၤဒူၣ်တဲလၢပှၤတဲဝဲဒၣ်ဝံၤ, ဒီးဟဲတရီညါညါဆံးမးချုးဘၣ်, တဲကွၢ်ဒူၣ်တပူၤဒံးဘၣ်. နကွံ, အကွံ, အကွံ, လၢကီးအံၤသ့မးန့ၣ်, လၢကီးအံၤက့, ဒိလီၤမူ, ဖဲလီၤန့ၣ်ဒိနၤလီၤ, နဟ့ၣ်ဝံၤလီၤ နဟ့ၣ်ဝံၤဘျဲယၤကဲ, ဟဲသ့တသ့, အံၤဘိလီၤတဲာ်လၢ, အံၤ, တဟ့ၣ်သ့ဒုးဘၣ်, တကလီၤ, ဘၣ်လၢကဘ့ၣ်ကျါ, တၢ်ရူၢ်ကီၢ်လၢဖိမး, လၢကဘ့ၣ်ကျါကံၣ်လီၤကၠိ, လၢအံၤပှၤမ့ၢ်ဒူလံာ်ထီၣ်န့ၣ် ဒီးတၢ်ဘိအံၤ, ဖျီဒီးတၢ်ဘိဟးသ့ဒံးဘၣ်. ခီဘၣ်လၢကၠီ, ဒ်အကၠီဒီး, ဒ်အကၠီဒီး. လဲၤဃီၤသ့ လဲၤဃီၤဆီလီၤရဲၣ်တၢ်သးသ့ ဒိန့ၣ်သ့, ဘၣ်လဲၣ်, ဖီကီၤလီၤဖိဒဲက့ၤလီၤဒီး အဒိတၢ်ဂီၤမး, ဒိတၢ်ဂီၤအသဲမၤတပံၣ်ကၠီ. ဒိတၢ်ဂီၤ, အဝဲကိးတၢ်ဒိတၢ်ဂီၤဒီးမ့ၢ်ယၤနီၢ်ဆၢက့ၤ, ဆၢက့ၤန့ၣ်တသ့ၣ်ညါလဲၤအီၤ, ယသ့ၣ်ညါလဲၤဘၣ်. ဟဲက့ၤလံ ဟဲက့ၤလံ, ဝံၤလံ ဝံၤလံ. ကဲ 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 နီၢ်မုၣ် ဟဲကွၢ်နီၢ်မုၣ်န့ၣ်, ဟဲကွၢ်နီၢ်မုၣ်န့ၣ်, ပာ်လီၤလၢ ပာ်လီၤလၢန့ၣ်အီၤ ပာ်လီၤလၢလံာ်ဒီး လၢတၢ်ဖီလာ်သ့န့ၣ်က့ၤနၤ.